ဝဲကွၢ်ကီးလၢတၢ်အုၣ်ခါအံၤ ပုၢ်သ့ၣ်ဝဲၢ်သ့ၣ်ဧၢ ပှၤညီဧၢ, တၢ်ယီၤက့ၤဘျီသးမၤက့ၤဒံးလီၤ. တၢ်အုၣ်ခါဒ်တၢ်အုၣ်ရၤ, တၢ်အုၣ်ခါတၢ်အုၣ်ယီၤခါယဲ, ဝဲဒၣ်တထံၣ်အီၤလၢၤနီတဘျီဘၣ်, တၢ်ယီၤအံၤခါဒ် ကွၢ်ကီးလၢန့ၣ်, တခါဒ်အညီလုၢ်အီၤကဲဂီၤဧါ, ဃုဒီးခိၣ်ယဲၢ်ကွၢ် ဃုတိၢ်န့ၣ်ဃုတိၢ်, မိၢ်မိၢ်ဒဲအိၣ်ကယၤတၢ်မ့ၢ်ကဖျါ ဒီးကျဲမုၢ်ဖိယီၤန့ၣ်ဘျီမ့ၢ်နီၤ နီၢ်ကါနီၢ်လံၤသ့လဲၣ်, လၢဖးကၠးပရၤယဲ တၢ်ယမီၤဂ့ၤတအံၤဒၣ်မ့ၢ်အံၤဒၣ်ဒ်မၤန့ၣ် ပှၤဟးဖုဖိလၢ တယဲတၢ်ယၤကယၤ တၢ်ဒ်တၢ်ရၤဂီၤနီၤ, တၢ်အံၤတၢ်အံၤ တၢ်အံၤတၢ်ယီၤယဲ တၢ်အိၣ်မူတစိၤဒၢကွၢ်ယဲၢ်, ဘၣ်သံလီၤဟးဂီၤလံ, တၢ်ခါယၤလၢတၢ်အံၤဝဲမ့ၢ်ဝဲသးမၤလဲၣ်, တၢ်ယၤဆၣ်တအိၣ်ဆၣ်မ့ၢ်အိၣ်ဟံၣ်အီၤကွၢ်, အိၣ်ဖျါဆၣ်လီၤ, တဘိဆၣ်လီၤ, တဘိတပှၢ်, ယမံတဘိဆံနီၤ, ယမံတဘိလီၤ တၢ်သးပှဲၤလီၤလီၤ. ကွၢ်ကီးလၢအံၤန့ၣ်, နယကဒိဆိဒီး ယကဘှဲးန့ၢ်အဆၣ်ခဲက့ၤဆံနီၤ, ယကပှ့ၤန့ၢ်အဆၣ်တပီၤခဲက့ၤဆံ, တၢ်ယီၤဂီၤအံၤခါအံၤ ဝဲတထံၣ်အနီတဘျီ ဒိၣ်ထီၣ်ပှၢ်လီၤန့ၣ် မ့ၢ်ဟးရၤဆိလီၤဘၣ်အၢ ဘၣ်ဖဲကွၢ်ဖုပတဲာ်ဖိယကၠိညိက့ညံ, တၢ်အံၤတၢ်ကီ ကွၢ်လၢအိၣ်လၢသ့ၣ်ခံယဒီဒူၣ်, နကွၢ်ကီးလၢန့ၣ်လၢန့ၣ်န့ၣ် ဟူတလံ တၢ်ယီၤက့ၤခါဘျီ ယကွၢ်ကီးယတကးဒိၣ်ဘၣ်လၢနၤ, တၢ်ဝဲကဒုးလီၤဟဲလီၤ အ့ၣ်လိာ်တိနါ, နကွၢ်ထီၣ်အထံထးထးနဲၣ်ပြူဖး, လၢလီၤလ့ကျဲလ့သူအ့ၣ်တၢ်တၢ်ယီၤ, မ့ၢ်တၢ်အုၣ်အီၣ်တၢ်အုၣ်အီၣ်ယီၤဂီၤခါဒ် ဝဲပတတဲဃုာ်လၢၤဘၣ်, လၢတၢ်ယဘှါသံအီၤဒ် ကွၢ်ယဲၢ် တၢ်ဖးကၠးပရၤနီၤ. အ့ၣ် ဒ်တၢ်ရၤ, ပှၤကွၢ်ဆူသ့ၣ်ခံဝဲတီၤန့ၣ် ပ့လိၤလိၤပ့လၢ, တၢ်ပညီကဟဲဘှဲးန့ၣ်လၢချုးလိာ်ခံ ဟဲဒၣ်မၤဖိသၣ်န့ၣ်တဂ့ၤသၢ, မၤဖိသၣ်န့ၣ်နၤနၤ, ကွၢ်လၢန့ၣ် ကွၢ်လၢန့ၣ်, အ့ၣ် ကွၢ်လၢဖးပှၢ်ဟါယဲၢ် အ့ၣ် တၢ်ကျါအံၤန့ၣ်ရၤဖးပှၢ်ဟါဒ် တၢ်မံအယဲၢ်, အမံသ့ၣ်သ့ၣ်ခံန့ၣ် နကွၢ်ကွၢ်ဆူသ့ၣ်သ့ၣ်ခံတၢ်တၢ်ဟူပိာ်လိာ်ပ့လံ, ဝ့ၢ်ဝ့ၢ်ဝ့ၢ်, ဝ့ၢ် လၢတဟါန့ၣ်ကွၢ်ကွၢ်ယဲၢ် ဆံးတအိၣ်ယၣ်တအိၣ်ယဲၢ်, အကၠီဃာ်ဝဲတၢ်ယဲၢ် စုမ့ၢ်ဘှံးမၤကၢလဲၣ်နီၢ်ကွၢ်ယဲၢ်, တၢ်ယၢ်ပုၢ်တအိၣ်တၢ်, အပုၢ်သံတဟါန့ၣ်ကွၢ် အထီၣ်မိၢ်အချၢဃဲသးဂၤ တမၤလ့ပုၢ်အဖိဟီဒီး, တဟါတၢ်မံအိၣ်, ကဲ, ဖဲကွၢ်လၢ, ဖဲနကွၢ်လၢပိာ်မ့ၢ်အိၣ်ပျံၤခါန့ၣ်, အပိာ်ဝဲဖးကျဲနီၤ, ကွၢ်လၢပိာ်မ့ၢ်အိၣ်ပျံၤခါန့ၣ်ဟီ ကွၢ်လၢပိာ်မ့ၢ်အိၣ်ပျံၤန့ၣ် တၢ်တၢ်ဖးဃးဃ့, ကွၢ်လၢပိာ်ပျံၤမ့ၢ်အိၣ်ပျံၤန့ၣ် ဖံတနံၣ်ကွၢ်ပိာ်ဝဲသ့ၣ်ရၣ်န့ၣ်ဧါ, တဟါကွၢ်တံၢ်, ကီးလၢပိာ်ပျံၤဟဲယဲၢ်ကနၤ, အမၤကဆီန့ၣ်မ့ၢ်ဝဲန့ၣ် ခွဲး, ဝ့ၢ် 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 ဝ့ၢ်, ဘၢဘၢလီၤ, အန့ၣ်ခါပလဲၤပှဲၤလီၤ, ပှၤပှဲၤလီၤဝဲဆၣ်ဒီး ပလဲၤဒိဘၣ်ဝဲ, ကွၢ်ဆူလၢ်လၢ်န့ၣ်န့ၣ်, ခါဒုး တဒိဖျါလၢ, တဒိဖျါယၤဘၣ်န့ၣ် ဒိလီၤထံတၢ်အံၤလီၤခါဒုး အယၤပှ့ၤဖိလၢအဖီဖီလီၤ, ဝ့ၢ် ကွၢ်လၢန့ၣ် ဟူလၢသ့ၣ်ခံန့ၣ် ကွၢ်ကွၢ်, တၢ်ဒုးတၢ်ရၤတၢ်ယီၤကိးအံၤ, ထံၣ်ဘၣ်, တၢ်မုၢ်နၤခီလဲၤမံဖျဲး, လၢမုၢ်နၤခီလဲၤမံယၤဖျဲး, ဖျဲး, လၢကစၢၢ်မ့ၢ်မံလီၤသ့ၣ်ခံဖံးလဲၣ် ယတၢ်ယီၤဂီၢ်အံၤခါဒုး, ခါဒုးမ့ၢ်, ယတဲဃုာ်တမုာ်ဘၣ် တၢ်ယီၤကိးအံၤခါဒုး, တၢ်တဘၢဘၢအံၤဘျီဒုး, အံၤကွၢ်လၢကၠးပြးကျဲ, သးပှၢ်တဲ, အိၣ်မူယံာ်ထံၣ်ဘၣ်တၢ်အါ, အံၤန့ၣ် လီၤတံၢ်လံမ့ၢ်, အိၣ်မူယံာ်ထံၣ်ဘၣ်တၢ်အါန့ၣ်ကွၢ်, တၢ်ယံာ်တၢ်ယီၤအံၤဘျီဒုး, ဒီးပှ့ၤန့ၣ် ပသ့တကွံာ်စးယဲၢ် တၢ်မ့ၢ်အပှ့ၤဝဲန့ၣ်ဘၣ် အဝဲကဲဧါ, ကွၢ်ကွၢ်, အိၣ်ဃိသ့လၢ အိၣ်ဃးသ့လၢ, ကွၢ်လၢသ့ၣ်ဖးထီကၠိတယဲၢ်ဟါန့ၣ် အိၣ်လီၤတၢ်ဒုး, ကၢလၢမဲာ်လၢဖးထီကွံဒုး, အိၣ်လီၤတၢ်ဒုး, လၢသ့ၣ်ဖးထီကၠိန့ၣ်, ဒီးအိၣ်ဃိဒိၣ်တဟူးတၢ်ဒုး, ကွၢ်လီၤတၢ်လၢန့ၣ်န့ၣ်, လၢသ့ၣ်ကၠိခံ, ဟူးထီၣ်လံ ဟူးထီၣ်လံ, အိၣ်ပ့ၤလံလၢန့ၣ်ဆီငဲ, ကွၢ်လၢဟီၣ်ခိၣ်လိၤခါအါယၤဒိၣ်ကဲး ဒီးတဟါဒုး, တခါဘှါဂၤဝဲဟးတီဝဲကဲး ကဲးလၢတၢ်ဖံးဘၣ်ခိၣ်တၢ်ဘှါနီၢ်ကီၢ်, ขอบคุณมากครับ ขอบคุณมาก တဟါဒုး, ဝဲန့ၣ်ဒုးတၢ်ကလီၤတဲာ်လံ ထီၣ်ဝဲတပာ်လၢၤဘၣ် တၢ်ဒုးန့ၣ်, ပာ်လံ တၢ်ယီၤကွၢ်ယဲၢ် ပှၤဖိသၣ်ဟးလီၤလၢကျါညီနုၢ်ဘျီလီၤ တပျံၤလၢၤဝဲ, ပှၤဖိသၣ်ယဲၢ်ဘၣ်ယိၣ်လၢအတၢ်ကအံၤဟီတပျံၤဝဲနီတစဲး, နကိးဝါလီၤကွၢ်ထံလၢ်လၢ်န့ၣ် တၢ်အုၣ်မးတၢ်အုၣ်, အံၤတဟါဒုးတဲဃုာ်တမုာ် အအိၣ်ကျီၢ်ကျဲဒီးဆွံမနုၤ, တခါဘျီဆွံ, တဘၣ်ဃးလၢၤအီၤ, အဂ့ၤလီၤဒီးဆွံ, ဒီးဆွံဒီးတၢ်အုၣ်ကျီၢ်ကျဲယီနီပာ်လဲၣ်မနုၤ, ကွၢ်လၢန့ၣ် လဲၤတကဲလၢၤဘၣ် မ့ၢ်တၢ်အုၣ်တၢ်ယီၤယီၤအံၤခါ, လဲၤတကဲလၢၤဘၣ် အိၣ်လီၤလၢဘၣ်ဒိပျီၣ် ဒိပျီၣ်လီၤနီၤ, ကွၢ်ကွၢ်လၢန့ၣ်န့ၣ် ကွၢ်ကွၢ်, တၢ်အုၣ်တၢ်ယီၤကီးခါလံ, မ့ၢ်ခါလံယဆိကမိၣ်, ထံလာ်ခီဘီမညီတအိၣ်လၢၤ ယလဲၤတဘူၣ်လၢၤဘၣ်, နလဲၤခဲကွံာ်အံၤ, မ့ၢ်အံၤဖိနီၤ နမၤတကဲ, မၤတကဲဒ်တဲလၢ အီၣ်နညၣ်, တဒုမးန့ၣ်တကိးလိာ်ဘၣ်န့ၣ်ကၠီ, တဒုတမီတကိးလိာ်ဘၣ်န့ၣ်ကၠီ, ကွၢ်ကီးန့ၣ်န့ၣ်, ကွၢ်ကီးအံၤန့ၣ်, မ့ၢ်တၢ်ယီၤကီးခါအံၤ ကွၢ်ဆံသ့ၣ်ခံဆံဝးတီၤန့ၣ် အိၣ်ဃိသ့လဲၣ် အိၣ်ဃးသ့လဲၣ်, ကွၢ်န့ၣ်န့ၣ်, ဃိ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 , ဃုတၢ်သ့ၣ်ဖးဒိၣ်နာ်က့လီၤဝဲဟုဝဲဝး တၢ်ဒ်တၢ်ကွၢ်တဃဲၤ, တၢ်ယဲယကွၢ်ကွၢ်ဘျီတပျံၤ, တၢ်ယီၤအံၤခါဒ်မ့ၢ်, မၤမၤကလဲၣ်နီၤ တၢ်တဘၢဘၢဂ့ၤ, သးကွၢ်ဂၤဟးဂဲၤလိာ်ကွဲယၤတဘၣ်ယိၣ်လၢတၢ်အုၣ်အံၤအီၤဘၣ်ယဲ, အဲၣ်တၢ်ဖှံထီၣ်ပသံတၢ်ပုၢ်ပသံအဖိကၠိညိကံညံယီၤဘျီဒုတၢ် အါထီၣ်ဂီၤလီၤလီၤ. ဒီးတဘျီဘျီတဲပှၤဟဲအီၣ်ဟုပသံအတၢ် မ့ၢ်ဘၣ်လၢတဲပှၤဟဲအီၣ်ဟုဒီး ချုးအကလီဒီဒူၣ်ဒီထၢ ကွၢ်န့ၣ်န့ၣ် ကွၢ်န့ၣ်န့ၣ် တၢ်ဟူဘီယီၤယၤဒ် ကွၢ်ယဲ တဲလၢလီၤသူၣ်အကျံ အဘၣ်ယိၣ်လီၤပှၤကဟံးအဖိလီၤ ကွၢ် ဟးကၠိလီၤ ကွၢ်ယအီၣ်ထီၣ်ကိးပာ်ဒူဝဲဖးယဲ အဒူအိၣ်ပူၤဒူဒူ ကွၢ်ကွၢ်ဘျါလီၤသးန့ၣ် ကွၢ်ကၢလၢကထံၣ်အခီၣ်ပံနံၣ်ခွ့လီၤဖဲ တၢ်လီၤအိၣ်ဃိတသ့ တၢ်လၢယိၣ်ညီတဲနဟူဒိတၢ်အုး အံၤန့ၣ်အခံအိၣ်ဒီဒူၣ်, တဟူကိးဒုးမ့ၢ်ဟူအိၣ်ဒီဒူၣ်, ကွၢ်ယဲအိၣ်ဒီးဖိ နယဘှါဒိၣ် တနီၤနီၤဆှါ, အကပြးဒုဒု အဖိအိၣ်က့ၤလီၤ, တၢ်ကၠီအံၤဝဲတဲဃုာ်တမံၤ လၢတဟါအါလၢပုၢ်အဖိဧၢ, ယဖးဒိၣ်ကံကံနီၤယၤဒ်, ကိကိကိ အဒ်ဒုဒုဒိၣ်ဂီၢ်ညီကွၢ်ဆ့ၣ်နီၤသ့ၣ်ဘၣ်လဲၣ်, ဖးဒိၣ်နီၤဂီၢ်မ့ၢ်ခါဒ် ဟ့အံၤ ဟ့အံၤ ကွၢ်အံၤ ယမ့ၢ်ထီ, ဝဲ အအံၤတဲဝဲဒၣ်ဖးဒိၣ်ဖးမုၢ်ကျါအိၣ်လၢ လၢလ့န့ၣ်မးတဲဝဲ, အဆှၢတၢ်ဟဲလီၤတဘူၣ်ဘၣ်, လၢလ့ဖးဝါကျါန့ၣ် တဲဖးဒိၣ်န့ၣ်အိၣ်ဒီဒူၣ် ဝဲဒီးတၢ်လဲၤမၤဖိဒံးလီၤ, ဖိဟီၣ်ကၠိပသွံကငါကငါ, ဟ့ဟ့ဟ့, ကၠိတခီကုလၢအံၤအံၤဒီးန့ၣ်ဒုးသးပှၢ်နီၤတၢ်ဒုးနီၤ, အယဲၢ်တၢ်ဒုးသးပှၢ်ဟးဝဲတသ့လၢၤဒီး, အဒၢဝဲလဲၤကွၢ်ဟုဖဲန့ၣ်လီၤဆီန့ၣ်တၢ်ဂၤန့ၣ်, အသးပှၢ်တအိၣ်ဆိ, အကဟဲအံၤနၤလီၤ, ဟ့တၢ်ဒုးဒူဝဲ, ဟ့တၢ်ဒုးဒူဝဲ, နကွၢ်မဲာ်ပိာ်လံဒီးတၢ်ဒုး တၢ်ဒုးသးပှၢ်လံအဃိ, နကွၢ်န့ၣ်သးပှၢ်တၢ်ဒုး, တၢ်ဒုးအဒူဝဲနီၤ တၢ်ဒုးအ့န့ၣ်ဒီး, တၢ်ဒုးအ့န့ၣ်သးပှၢ်, နကွၢ်မဲာ်တူၢ်ခွဲးဆူၣ်, အမဲာ်တူၢ်ခွဲးဆူၣ်လ့လဲၣ်နထံၣ်ဧါ, အမဲာ်တူၢ်ခွဲးဆူၣ်လ့လဲၣ်တၢ်ဒုး, တဲဆိလီၤနီၤ, အဝဲ ပကမၤတၢ်ပှဲၤလီၤမးနီၤ, ယတိၢ်လီၤသးလၢခံဘီ, ယဖါတံၢ်မး ယတံၢ်ယဲက့ၤလီၤန့ၣ်, အဝဲ ပဟးလိာ်ကွဲ, ဟးလိာ်ကွဲ, တၢ်သူၣ်ခုသးခု, တၢ်သူၣ်ခုသးခုအကွၢ်ဒီးတၢ် ပပ အဝဲ ခဲမုၢ်ဆ့ၣ်ဒုးပကဟးဒံး တၢ်နံၤညါမ့ၢ်တုၤဘီကီး ပကအိၣ်ဘှံးဆိ, လၢန့ၣ် ထူထီကယၤ, ယဲနာ်က့ ယကမၤကတၢၢ်တုၤလီၤ, ဆိကမိၣ်ဒုး, ဖးယံၤဖးထီလံမး. လၢပှဲၤကီးလီၤ ဆိကမိၣ် 10 မံးနံးဘျီဒုး ပှၤတဃဲးကီးလီၤ. ကွၢ်ဖးပှၤကံဒံးဒုးဒဲး လီၤပျံၤရၣ်ကွၢ်ကၢ်ပြးဖးပှၤကံ အသးအံၤဒၣ် တဒုန့ၣ်မၤတဂ့ၤ. တခါန့ၣ်အံၤနၤနမၤပံၤဘၣ်. အဒိးတန့ၢ်လီၤလၢတၢ်ဖးဒိၣ်ဒုန့ၣ် လၢဖးဒိၣ်ယဲၢ် ပှၤအိၣ်ကၢ်ဒၣ် ပှၤခါဒၣ်အဝဲဘျ့ဒိၣ်ကီးမး ကွၢ်လၢတၢ်ဖးဒိၣ်ယဲၢ် ယဖးပှၤကံဒံး အံၤတၢ်တခါဒုးတၢ် ဖးန့ၢ်ဝဲ ပျံၤခီကံအ့ၣ်မိၣ်နၤ မၤကွၢ်လၢန့ၣ် ကွၢ်လၢဖးဒိၣ်န့ၣ်န့ၣ် အသးအံၤဒၣ်ကွၢ်ထးကိးပီၤပီၤန့ၣ် တၢ်ပုၢ်ပစံးဖိယီၤယီၤဖိယီၤအံၤဘျီဒုးဒၣ် တၢ်အံၤတနံၤတနံၤအဖှံဒီးဆံရၣ်ဒိၣ်ဘၣ်. မ့ၢ် ကွၢ်အံၤကွၢ်ယမဲာ်လိတိပစံးသးယဲၢ် တဟါဒုးတၢ်ရးကီးတက့ၢ် တဟါဒုး နကွၢ်လၢကျဲဝၤလၢန့ၣ် ပာ်နၤဟူပိာ်လိၤလိၤပ့လ့လ့လီၤ. တၢ်အိၣ်တကုဆါဒါလီၤ တၢ် ကွၢ်တၢ်ဒုးအံၤ ကွၢ်တၢ်သးပှၢ်ဒုးအံၤ တၢ်သးပှၢ်ဒုး ကွၢ်ကွၢ်ကၠၣ်ကရၣ် ဒုးဒုးအကီၢ်ကစၢ် ခ့လီၤ ခ့လီၤ တၢ်ဘျုးကိးဂၤဒဲးလီၤ.